မ်သုဘၣ်အမုာ်ထီဘိတက့ၢ်. တနံၤအံၤ ခီဖျိလၢကစၢ်ယွၤအကလုၢ်ကထါလံာ်စီဆှံန့ၣ် သးအိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသး တၢ်ဂ့ၢ်လၢအစံးဝဲဒၣ် ပာ်ဖှိၣ်ယွၤအကလုၢ်ကထါ. လံာ်ထါစံးထီၣ်ပတြၢၤ အယုၢ် 119 အဆၢဖိ 11, ယပာ်ဖှိၣ်နကလုၢ်ကထါလၢယသးကံၢ်ပူၤ, ဒ်သိးယသုတမၤကမၣ်ဘၣ်နၤတဂ့ၤလီၤ. တနွံညါအံၤန့ၣ် ဒ်အမ့ၢ်လံာ်စီဆှံအမုၢ်နံၤအသိး, တၢ်ဂ့ၢ်ယဲၢ်မံၤတမံၤလၢ သးအိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသးန့ၣ်မ့ၢ်ဝဲဒၣ် ပာ်ဖှိၣ်ယွၤအကလုၢ်ကထါန့ၣ်လီၤ. တၢ်ဆၢကတီၢ်လၢအပူၤကွံာ်ပူၤကွံာ်သ့ၣ်တဖၣ်, ဒီးတုၤမုၢ်မဆါတနံၤညါအံၤန့ၣ် ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ကျဲးစၢးဝဲ, ဒီးတသ့ဖဲအသ့န့ၣ် ပာ်ဖှိၣ်ဝဲဒၣ် ကျိၣ်ဧိၤစ့ဧိၤ ထူဧိၤလွဲဧိၤ ဒီးလၢၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်လီၤ. ပှၤလၢအကျဲးစၢးပာ်ဖှိၣ်တၢ်သ့ၣ်တဖၣ်န့ၣ် မ့ၢ်ဒ်သိးတၢ်ကဲဘျုးကအိၣ်ထီၣ်ဝဲဒၣ်လၢ အတၢ်အိၣ်မူအိၣ်ဂဲၤအပူၤ, အတၢ်ဖံးအီၣ်မၤအီၣ်အပူၤအဃိန့ၣ်လီၤ. ဒီးဒ်သိးတၢ်ဟုၣ်တၢ်ဘျၣ်သ့ၣ်တဖၣ် အသုတဟုၣ်န့ၢ်ဝဲဒၣ် အတၢ်ထူးတၢ်တီၤအကျိၣ်အစ့တဂ့ၤအဂီၢ်န့ၣ် အဝဲသ့ၣ်ပာ်ဖှိၣ်ဝဲဒၣ်လၢအဟံၣ်ပူၤဃီပူၤဘံၣ်ဘံၣ်ဘၢဘၢ, ဒီးလၢမံကၣ်တတၢ်အပူၤ, ဒီးလၢစ့တၢးသ့ၣ်တဖၣ်အပူၤဒၣ်လဲာ်န့ၣ်လီၤ. မ့မ့ၢ်လံာ်စီဆှံတဲဘၣ်ပှၤလၢ ပှၤကွဲးထါအနီၢ်ကစၢ်ဒၣ်ဝဲ ပာ်ဖှိၣ်ယွၤအကလုၢ်ကထါန့ၣ်လီၤ. ဒီးအဝဲဒၣ်ပာ်ဖှိၣ်ယွၤအကလုၢ်ကထါအတၢ်လီၢ်တၢ်ကျဲန့ၣ်မ့ၢ်ဝဲဒၣ်အသးကံၢ်ပူၤလီၤ. တၢ်အံၤန့ၣ် မ့ၢ်ဒ်သိးအဝဲဒၣ်အသုတမၤကမၣ်ဘၣ်ကစၢ်ယွၤတဂ့ၤအဂီၢ်န့ၣ်လီၤ. ဒီပုၢ်ဝဲၢ်သ့ၣ်, ဖဲပအိၣ်မူလၢဟီၣ်ခိၣ်အံၤတစိၢ်တလီၢ်ဖိအခါန့ၣ် ပကဘၣ်ဃုဒီးမၤန့ၢ်ကျိၣ်စ့အဂီၢ် အလီၢ်အိၣ်ဝဲဘၣ်ဆၣ်, ကျိၣ်စ့ဒီးတၢ်ထူးတၢ်တီၤသ့ၣ်တဖၣ်န့ၣ် မ်အသုတကဲထီၣ်ပကစၢ်တဂ့ၤ, ဒီးမ်အသုတမၢအီၣ်ပှၤတုၤဒၣ်လဲာ် ပအိၣ်ဘှံးအိၣ်သါတချုးဘၣ်န့ၣ်တဂ့ၤ. တၢ်လၢအလီၤဆီတမံၤန့ၣ်မ့ၢ်ဝဲဒၣ် ဖဲပပာ်ဖှိၣ်ကျိၣ်ဧိၤစ့ဧိၤ, တၢ်ထူးတၢ်တီၤတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် မ့ၢ်အါထီၣ်အါထီၣ် ဒီးမ့ၢ်ယံာ်ထီၣ်န့ၣ် ပမၤကမၣ်လီၤဘၣ်က့ၤပသးသ့, ဒီးပမၤကမၣ်ဘၣ်ပှၤလၢပဃၢၤတဂၤဂ့ၤတဂၤဂ့ၤသ့, ဒီးပမၤကမၣ်ဘၣ်ကစၢ်ယွၤဒၣ်လဲာ်သ့ဝဲဒၣ်န့ၣ်လီၤ. ပှၤကွဲးထါစံးဝဲဒၣ်လၢ ယပာ်ဖှိၣ်နကလုၢ်ကထါ လၢယသးကံၢ်ပူၤန့ၣ် ဒ်သိးယသုတမၤကမၣ်ဘၣ်နၤတဂ့ၤအဂီၢ်လီၤ. လၢတၢ်န့ၣ်အဃိ ပနီၢ်ကစၢ်ဒီးပသးကံၢ်ပူၤန့ၣ် မ့ၢ်တၢ်လီၢ်လၢအဂ့ၤကတၢၢ်တခါ, ဒ်သိးပကပာ်ဖှိၣ်ကစၢ်ယွၤအကလုၢ်ကထါအဂီၢ်န့ၣ်လီၤ. ကစၢ်ယွၤအကလုၢ်ကထါ ပမ့ၢ်ပာ်ဖှိၣ်အီၤလၢပသးကံၢ်ပူၤန့ၣ် ပတမၤကမၣ်လီၤဘၣ်က့ၤပသးဘၣ်. ပတမၤကမၣ်ဘၣ်စ့ၢ်ကီး ပှၤဂုၤပှၤဂၤဘၣ်. ဒီးပတမၤကမၣ်ဘၣ်စ့ၢ်ကီး ကစၢ်ယွၤဒၣ်လဲာ်န့ၣ်ဘၣ်. ကယဲၢ်တၢ်ကွဲးအသးတဖၣ်န့ၣ် ဘၣ်တၢ်ကွဲးအီၤလၢယွၤအသးစီဆှံအဃိ, ပမ့ၢ်ပာ်ဖှိၣ်အီၤလၢပသးကံၢ်ပူၤန့ၣ် ဂ့ၤလၢကသိၣ်ပှၤသီပှၤအဂီၢ်, ဂ့ၤလၢကသိၣ်ဃီၣ်သီဃီၣ်ပှၤအဂီၢ်, ဒီးဂ့ၤလၢပကဃၣ်လိာ်က့ၤပသးအဂီၢ်, ဒီးဂ့ၤလၢကသိၣ်လိနဲၣ်လိပှၤလၢတၢ်တီတၢ်လိၤအဂီၢ်န့ၣ်လီၤ. တၢ်လီၢ်လၢပသးကံၢ်ပူၤန့ၣ် တမ့ၢ်စ့တၢးတခါလၢ ပကဘၣ်ပာ်ဖှိၣ် ကျိၣ်ဧိၤစ့ဧိၤ ထူဧိၤလွဲဧိၤ တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အလီၢ်န့ၣ်ဘၣ်. ဘၣ်ဆၣ်ပမ့ၢ်ပာ်ဖှိၣ်အီၤအဃိ ကဒုးကဲထီၣ်ပှၤလၢပှၤမၤကမၣ်ဘၣ်တၢ်န့ၣ်လီၤ. လၢတၢ်န့ၣ်အဃိဒီး ဒ်သိးဒီးနသုတမၤကမၣ်လီၤဘၣ်က့ၤနသး, ဒ်သိးနသုတမၤကမၣ်ဘၣ်ပှၤဂုၤပှၤဂၤ, ဒီးအဒိၣ်ကတၢၢ် ဒ်သိးနသုတမၤကမၣ်ဘၣ်ကစၢ်ယွၤတဂ့ၤအဂီၢ်, ကျဲးစၢးပာ်ဖှိၣ်ယွၤအကလုၢ်ကထါလၢနသးကံၢ်ပူၤတက့ၢ်. ဒီပုၢ်ဝဲၢ်သ့ၣ်, လၢနကပာ်ဖှိၣ်ကစၢ်ယွၤအကလုၢ်ကထါအဂီၢ်, နသးကံၢ်ပူၤန့ၣ် မ့ၢ်တၢ်လီၢ်လၢအဂ့ၤကတၢၢ်တတီၤအဃိ, တနံၤအံၤ မ့ၢ်ယတၢ်ဟ့ၣ်ဂံၢ်ဟ့ၣ်ဘါ, ဒီးမ့ၢ်ယတၢ်ဒုးသ့ၣ်နီၣ်ထီၣ်က့ၤသကိးလိာ်ပသး ခီဖျိကစၢ်ယွၤအကလုၢ်ကထါလၢအမူဝဲဒၣ်န့ၣ်လီၤ. မ်ယွၤလၢအမူဝဲတဂၤ ကဆိၣ်ဂ့ၤဘၣ်ပှၤလၢဒိကနၣ်တၢ်သ့ၣ်တဖၣ်ကိးဂၤဒဲးတက့ၢ်.